ဂီၤနံၤဟါလၢအဂ့ၤ ပကွဲမုာ်သိးကဒီးသးလၢ Emmanuel Channel တဘျီကဒီးနီၤ. အဂ့ၢ်ဒ်လဲၣ် ကစၢ်ယွၤန့ၣ်ဂ့ၤဝဲ, ကစၢ်ယွၤန့ၣ်မူဝဲ, ဒီးပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒုးသ့ၣ်ညါလီၤသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီ အဂ့ၢ်ဒ်လဲၣ် ကစၢ်ယွၤန့ၣ် မ့ၢ်ကစၢ်ယွၤလၢ အဖိအလံၤသ့ၣ်တဖၣ်, ဒီးဒ်န့ၣ်အသိး ပအဲၣ်ဒိးဟ့ၣ်တၢ်လၢကစၢ်ယွၤပာ်ဖျါပှၤ ဒီးကစၢ်ယွၤဒုးပာ်ဖျါပှၤသ့ၣ်တဖၣ် ပအဲၣ်ဒိးကဲထီၣ်တၢ်အုၣ်သးလၢအဂီၢ်. အဂ့ၢ်ဒ်လဲၣ် ကစၢ်ယွၤန့ၣ်မ့ၢ်ကစၢ်ယွၤလၢအမူနီၢ်ကီၢ်လီၤ. ဒီးပထံၣ်ဘၣ်ဖဲ ခံကွဲးနီၣ်တၢ်ဆၢဒိၣ် 31 နီၤ, 31 ပထံၣ်ဘၣ်လၢ ခံကွဲးနီၣ်တၢ်ဆၢဒိၣ် 31 န့ၣ် ပထံၣ်ဘၣ်လၢအဆၢဖိ 20 န့ၣ်, ဒီးစီၤစကံယၤမၤတၢ်န့ၣ်လၢယူဒၤဖိခဲလၢာ်အကျါ, ဒီးမၤတၢ်လၢအဂ့ၤအဝါ, ဒီးတၢ်တီတၢ်လိၤ ဒီးအတၢ်မ့ၢ်တၢ်တီလၢယွၤကစၢ်အမဲာ်ညါလီၤ. ဒီးကယဲၢ်တၢ်လၢအမၤ, ကယဲၢ်တၢ်မၤလၢအမၤထီၣ်သီလၢယွၤအဟံၣ်ပူၤ, ယွၤဟံၣ်အတၢ်မၤအပူၤ, ဒီးလၢတၢ်သိၣ်တၢ်သီအပူၤ, ဒီးလၢတၢ်မၤလိာ်အပူၤ, ဒ်သိးအကဃုကစၢ်, ဒ်သိးအကဃုအကစၢ်တမံၤလၢ်လၢ်န့ၣ်, မၤဝဲလၢအသးဒီဖျၢၣ်ညါ, ဒီးဘီၣ်ထီၣ်ညီထီၣ်ဝဲလီၤ. ပထံၣ်ဘၣ်စီၤပၤတဂၤ မ့ၢ်စီၤပၤလၢအအဲၣ်ကစၢ်ယွၤ, ပတဲလၢအဖုၣ်န့ၣ် အဝဲမ့ၢ်စီၤပၤစီၤစကံယၤ မ့ၢ်ပှၤတဂၤလၢအအဲၣ်ကစၢ်ယွၤ, ဒီးလၢအံၣ်စရ့လးအပူၤ လၢယူဒၤအပူၤန့ၣ် အဝဲကယဲၢ်မ့ၢ်တၢ်လၢ အစ့ဘၤဒီးရၤဘၤလၢတၢ်ကစၢ်လၢအတၢ်လီၢ်ထီၣ်ထီခဲလၢာ် ကယဲၢ်မ့ၢ်တၢ်ခဲလၢာ်န့ၣ် အဝဲဖျိးဝဲခဲလၢာ်လီၤ. ဒီးမၤလီၤပှီၢ်ဝဲခဲလၢာ်ခဲဆ့, ဒီးဒ်န့ၣ်အသိးမၤလီၤပှီၢ်တကးဘၣ် ကိးန့ၢ်ပှၤလူၤ ပှၤလ့ၤဝံဖိ ပှၤလုၢ်တၢ်ဒိၣ်သ့ၣ်တဖၣ်, ဒီးမၢလီၤဝဲထံကီၢ်ခဲလၢာ်, မၢလီၤဝဲမ့ၢ်တဲန့ၣ် မၢလီၤဝဲ ဝ့ၢ်တဖျၢၣ်ဘၣ်ဝ့ၢ်တဖျၢၣ် ပှၤလုၢ်တၢ်ဒိၣ် တဂၤဘၣ်တဂၤခဲလၢာ်လီၤန့ၣ်, မ့ၢ်မၤလီၤပှီၢ်ဝဲတၢ်လၢတဘၣ်ကစၢ်ယွၤအသးခဲလၢာ်နီၤ, ကိးဝဲတၢ်အိၣ်ဖှိၣ်လီၤ မ့ၢ်တၢ်လၢဘၣ်ကစၢ်ယွၤသးလီၤမး. အဝဲမၤထီၣ်ဂ့ၤကစၢ်ယွၤ, လူၤဂ့ၤကစၢ်ယွၤတၢ်ဘၣ်သး, မၤတၢ်လၢတၢ်ဘၣ်ကစၢ်ယွၤသး ကယဲၢ်မ့ၢ်တၢ်လၢတဘၣ်ကစၢ်ယွၤသးသ့ၣ်တဖၣ်န့ၣ်, စီၤပၤစီၤစကံယၤန့ၣ် မ့ၢ်ပှၤလၢအမၤဂ့ၤတၢ်လၢတၢ်ဘၣ်ကစၢ်ယွၤသးအဃိန့ၣ် အဝဲဒ်အမၤတၢ်အသိးန့ၣ် ကစၢ်ယွၤဆိၣ်ဂ့ၤဆိၣ်ဝါအီၤ တဲလၢအဖုၣ်န့ၣ်, ပထံၣ်ဘၣ်အတၢ်လဲၤခီဖျိ ပထံၣ်ဘၣ်အတၢ်ဖံးတၢ်မၤ ပထံၣ်ဘၣ်အဝဲမ့ၢ်ပှၤတဂၤလၢအဲၣ်ကစၢ်ယွၤဒိၣ်မး, ဒီး တမ့ၢ်လၢတဲဝဲဘၣ် မၤထွဲဝဲ, ဒီးအဲၣ်ကစၢ်ယွၤလၢအသးဒီဖျၢၣ်နီၤ ဃုကစၢ်ယွၤ, ဒီးမၤဝဲလၢအသးဒီဖျၢၣ်ညါဒီး, အဃိန့ၣ် ပထံၣ်ဘၣ်မၤလၢအသးဒီဖျၢၣ်တၢ်ခဲလၢာ်န့ၣ်, ဒ်အကဲခိၣ်နၢ်တဂၤ ဒ်အကဲစီၤပၤတဂၤအသိးန့ၣ် အဝဲပၢတၢ်လၢကစၢ်ယွၤတၢ်ဘၣ်သးဒီး ဖဲဒုၣ်ဒါဟဲထီဒါအခါန့ၣ်, အဝဲမၤနၢၤတၢ်လီၤ ကစၢ်ယွၤဒုးတၢ်ဒီးအီၤ ကစၢ်ယွၤဒုးန့ၢ်တၢ်ဒီးအီၤ ကစၢ်ယွၤအိၣ်ဒီးအီၤ အဝဲတကိၢ်တဂီၤဘၣ် တဘၣ်ယိၣ်ဘၣ်ဘှီဘၣ်, ခီဖျိလၢ အသ့ၣ်ညါဝဲကစၢ်ယွၤကဒုးတၢ်လၢအဂီၢ်အဃိန့ၣ်, အဝဲတဲအဖိအလံၤတဘၣ်ပျံၤတၢ်တဂ့ၤ ဘၣ်ယိၣ်တၢ်တဂ့ၤ, သူၣ်ဒံဝံၤသးဒံဝီၤတဂ့ၤ, အဃိန့ၣ် ပာ်သုသးခုတလ့ၢ်, အဝဲတဲ အဝဲတမီတဲဘၣ်အဝဲအဖိအလံၤ အထံဖိကီၢ်ဖိသ့ၣ်တဖၣ်န့ၣ် မုၢ်တနံၤတုၤလၢပှၤဟဲဒုးအီၤဘျီန့ၣ် အဝဲတဘၣ်ဒုးဝဲဘၣ်နီၤ တၢ်ခဲလၢာ်န့ၣ် ကစၢ်ယွၤဒုးန့ၢ်အီၤ, ဒီးမၤနၢၤတၢ်လီၤ. လၢအတၢ်ဖံးတၢ်မၤအတၢ်အိၣ်မူတစိၤ တၢ်အတၢ်အိၣ်မူန့ၣ် အဝဲမၤတၢ်လၢကစၢ်ယွၤတၢ်ဘၣ်သး, ဒီးဃုကစၢ်ယွၤအမဲာ်, ဃုကစၢ်ယွၤအတၢ်ဘၣ်သး, မၤကစၢ်ယွၤအတၢ်မၤလၢအသးဒီဖျၢၣ်ဒီး ပတဲလၢမုၢ်တနံၤန့ၣ် အဝဲမ့ၢ်ပှၤတဂၤလၢ ဒ်အဃ့တၢ်အသိးန့ၣ် ကစၢ်ယွၤမၤစၢၤအီၤလီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢပှၤကဟဲဒုးအီၤန့ၣ် အဝဲတဟူးတဝးဘၣ်, အဝဲဂဲၤဆၢထၢၣ်လၢတၢ်မ့ၢ်တၢ်တီဒီးဟ့ၣ်ဂံၢ်ဟ့ၣ်ဘါအဖိအလံၤ ကမျၢၢ်ဖိသ့ၣ်တဖၣ်ဒီး မုၢ်တနံၤန့ၣ်မ့ၢ်ပှၤတဂၤလၢ အမၤနၢၤတၢ်လီၤ. အဃိန့ၣ် ပထံၣ်ဘၣ်ပှၤလၢအဃုစီၤပၤလၢအဃုယွၤအမဲာ်န့ၣ် ယွၤပာ်မူအီၤ, ဒီးယွၤပာ်ဂၢၢ်ပာ်ကျၢၤအဘီအမုၢ်, ဒီးယွၤဆိၣ်ဂ့ၤအတၢ်အိၣ်မူလီၤ. စီၤစကံယၤမၤတၢ်လၢတၢ်ဘၣ်ကစၢ်ယွၤအသးန့ၣ် ဖဲန့ၣ်ဘီၣ်ထီၣ်ညီထီၣ် ပထံၣ်ဘၣ်တၢ်ထူးတၢ်တီၤသ့ၣ်တဖၣ် လူလီၤသးပှၤဟဲဟ့ၣ်အီၤနီၤ, န့ၢ်ခီလီၤလီၤလီၤ ပှၤ ကစၢ်ယွၤ မၤတၢ်လီၤလးအဃိန့ၣ်, အဃိန့ၣ် အလီၢ်အိၣ်လၢပဝဲဒၣ်လၢမုၢ်မဆါတနံၤညါ နံၣ်သီလါသီန့ၣ် နမ့ၢ်အဲၣ်ဒိးလၢဘီၣ်ထီၣ်ညီထီၣ်, နမ့ၢ်အဲၣ်ဒိးလၢနဘီၣ်ထီၣ်ညီထီၣ်, နမ့ၢ်အဲၣ်ဒိးလၢနထူၣ်ဖျဲးထီၣ်လၢ ကုၢ်အလီၢ်န့ၣ် ဃုယွၤလၢနသးဒီဖျၢၣ် ဃုယွၤအမဲာ် နကဘီၣ်ထီၣ်ညီထီၣ်လီၤ. ဒ်စီၤစပၤ စီၤစကံယၤ ဃုကစၢ်ယွၤအမဲာ်ဒီး အဝဲတၢ်အိၣ်မူန့ၣ် ဘီၣ်ထီၣ်ညီထီၣ်, ဒီးကဲဒိၣ်ထီၣ်ထူးတီၤထီၣ်အါအါကလဲာ်လီၤ. လံာ်စီဆှံတဲဝဲဒၣ် အဃိန့ၣ် အဝဲန့ၣ်ပမၤလိန့ၢ်ဒၣ်တၢ်လၢပတၢ်အိၣ်မူပူၤ ပဝဲဒၣ်စူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢသုကဃုယွၤအမဲာ်, သုမ့ၢ်ဃုယွၤအမဲာ်န့ၣ် သုတဘၣ်ကဲကုၢ်လၢၤဘၣ်. ဒ်စီၤပၤတဂၤဃုယွၤအမဲာ်ဒီး တဘၣ်ဃုကျိၣ်စ့ဘၣ်, ကျိၣ်စ့ထူဖိလွဲဖိတၢ်မျၢ်သ့ၣ်တဖၣ်ဟဲလူၤကဒါက့ၤအီၤလီၤ. ပှၤဟဲကၠီၤလၢအအိၣ်ဒီး အဝဲကဲဒိၣ်ထဲမၤတၢ်တပူၤလၢ်လၢ်န့ၣ် အဝဲကဲဒိၣ်ထီၣ်ဖးဒိၣ်နီၤ. အဃိန့ၣ်မ့ၢ်ဒၣ်တၢ်ကွၢ်လိ လၢပဝဲဒၣ် ပှၤစူၢ်က့ၤနာ်က့ၤတၢ်ဖိတဖၣ်အဂီၢ်လီၤ. အဃိန့ၣ် ယအဲၣ်ဒိးလၢသုကဃုကစၢ်ယွၤမဲာ်, ဒီးတၢ်သ့ၣ်တဖၣ်လၢ အဘၣ်ထွဲဒီးယတၢ်အိၣ်မူယဲ လၢညါန့ၣ် ယတဃုကစၢ်ယွၤမဲာ်ဘၣ်, ယအိၣ်လၢဘၣ်သးယခရံာ်အပူၤ ယဘျၢထံဝံၤ လံာ်စီဆှံတပူၤ ပှၤကညီတပူၤယါန့ၣ် အိၣ်မူဖဲန့ၣ်, တၢ်အိၣ်မူန့ၣ် တဃုကစၢ်ယွၤအမဲာ်ဘၣ်ခါန့ၣ်, တဃုကစၢ်ယွၤအမဲာ်ဘၣ်ခါန့ၣ် နမၤကျိၣ်မၤစ့န့ၢ်တၢ်သူၣ်မံသးမုာ် တၢ်သူၣ်ခုသးခု တအိၣ်နီတမံၤဘၣ်. နကျိၣ်စ့အိၣ်ဝဲ အိၣ်ထဲတၢ်အ့ၣ်ကိးအ့ၣ်န့ၣ်လီၤ, အိၣ်ထဲတၢ်တဂ့ၤတၢ်တဝါလီၤ. အိၣ်ထဲတၢ်ပာ်ဒ့ၣ်ပာ်ကမၣ်လီၤနီၤ, ဟီၣ်ခိၣ်န့ၣ်. အဃိတုၤမ့ၢ်ယဃုကစၢ်ယွၤအမဲာ်လီၤ, ယဃ့သ့ၣ်ညါကစၢ်ယွၤလၢနီၢ်ကစၢ်လီၤ, ကစၢ်ယ့ၣ်ၡူးခရံာ်ဟဲလၢယအိၣ်ဝံၤဘျီန့ၣ် ကစၢ်ယွၤဟ့ၣ်ယၤတၢ်သူၣ်မံသးမုာ်လၢဟီၣ်ခိၣ်န့ၣ် peace, ကစၢ်ယွၤအပူၤန့ၣ် တၢ်သူၣ်မံသးမုာ်အိၣ်လီၤ. ထံၣ်ဧါ လံာ်မးသဲအဆၢဒိၣ် 5 န့ၣ် တဲဝဲ ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. အဃိန့ၣ် ကစၢ်ယွၤန့ၣ် အမူဝဲဒီပုၢ်ဝဲၢ် နအိၣ်ဒီးတၢ်သးဖှီၣ်ဧါ. အဝဲတၢ်လၢယသးဖှီၣ်တ့ၢ်တဘျီခါန့ၣ် ယဃုလၢဟီၣ်ခိၣ် ယမၤမုာ်ယသးလၢဟီၣ်ခိၣ်လၢတၢ်မူၤတၢ်ဘှီးလၢတၢ် လၢသံးလၢမ့ၤလၢဘံယၤ ဆိကမိၣ်လၢအမ့ၢ်တၢ်တမ့ၢ်ဘၣ်တၢ်သ့ၣ်တဖၣ်န့ၣ် တကၠိၢ်တလီၤလီၤ. အမ့ၢ်ပျၢ်လီၤန့ၣ် အဝဲက့ၤလီၢ်လီၤလီၤ. အဃိန့ၣ် တုၤမ့ၢ်ယမၤန့ၢ်ကစၢ်ယွၤလီၤန့ၣ် တလိၣ်အီၤလၢသံး တအိၣ်လၢအဘံယၤဘၣ်. ထီဘိန့ၣ် သူၣ်ဖှံသးညီလီၤ. ထီဘိန့ၣ် တၢ်သူၣ်မံသးမုာ်ဖံးဖျၢၣ်န့ၣ် အိၣ်လၢနတၢ်အိၣ်မူပူၤ, ကစၢ်ယွၤအပူၤန့ၣ် တၢ်သ့ၣ်တဖၣ်န့ၣ်အိၣ် ဒီးနမ့ၢ်ဃုယွၤလၢနသးဒီဖျၢၣ်ညါန့ၣ် နကဘီၣ်ထီၣ်ညီထီၣ်ဒ်စီၤပၤစီၤစကံယၤအသိးလီၤ. ဒ်န့ၣ်အသိး စးလၢယပီၢ်ယၢ်လီၤက့ၤတၢ် ယဃုကစၢ်ယွၤလၢစးထီၣ်လၢ 2015, 2015 8 လါဘၣ်ယၤကဘၣ်လၢန့ၣ် 2015 8 လါဘၣ်တုၤလၢ 2023 အံၤန့ၣ် ယတၢ်အိၣ်မူလီၤဆီလီၤ. ယဃုကစၢ်ယွၤအမဲာ်လီၤန့ၣ် 2019 ဘျဲၣ်န့ၣ်, 2019 ဘျဲၣ်န့ၣ် ယဘၣ်ဒိးစဲး, နဃုကစၢ်ယွၤအမဲာ်န့ၣ် နဘၣ်ဒိးစဲးတၢ်ဒိးစဲးအိၣ်လီၤ. နဆိကမိၣ်လၢတမ့ၢ်တၢ်အညီဘၣ်, ဘၣ်ဆၣ်သနာ်က့ တၢ်ဒိးစဲးဝံၤအလီၢ်ခံန့ၣ် တၢ်အီၣ်ကုာ်အီၣ်ပှဲၤအိၣ်လီၤ ဒီပုၢ်ဝဲၢ်. အဃိန့ၣ် လၢပတၢ်အိၣ်မူပူၤန့ၣ် လၢညါ ယတဃုယွၤအမဲာ်ဘၣ်ခါန့ၣ် ယဘၣ်မၤတၢ်နးရၣ်, ယဘၣ်ကဲဝဲဒၣ်ဟီၣ်ခိၣ်အကုၢ်, ယဘၣ်လဲၤမၤအီၣ် တလါဂီၢ်တလါဂီၢ် တနံၣ်ဂီၢ်တနံၣ်ဂီၢ် ဘၣ်မၤအီၣ်လုၢ်အီၣ်သးသမူန့ၣ် မ့ၢ်တၢ်လၢအနးမး. တုၤလၢယဃုကစၢ်ယွၤအမဲာ် စးထီၣ်လၢ 2019, 20, 21, 22, 23 တီၢ်ပူၤန့ၣ် ယတဘၣ်ကဲလၢဟီၣ်ခိၣ်ကုၢ်ဘၣ်, ယတဘၣ်လဲၤမၤတၢ်နီတမံၤလၢၤဘၣ်. ကစၢ်ယွၤလုၢ်အီၣ်လုၢ်အီယၤ, ကစၢ်ယွၤဟ့ၣ်ယၤ တလါဂီၢ်တလါဂီၢ်လၢယဘၣ်, ယမါလၢတဘၣ်လဲၤမၤတၢ်လၢၤဘၣ်, ယၤဂ့ၤတဘၣ်လဲၤမၤတၢ်လၢၤဘၣ်. ပဃုကစၢ်ယွၤအမဲာ်လီၤ အဝဲန့ၣ်ကဲဝဲဒၣ်ကစၢ်ယွၤဆိၣ်ဂ့ၤပှၤလၢအကျဲလီၤဆီ, ကစၢ်ယွၤမၤဘီၣ်လီၤမၤညီလီၤနၤ, နတလိၣ်လဲၤကဲပှၤပျဲၢ်လၢၤဘၣ် နဟူဧါ. အဃိန့ၣ် တၢ်ဆိၣ်ဂ့ၤလၢယဂီၢ်မး ဃုကစၢ်ယွၤ အဃိန့ၣ် နကဘီၣ်ထီၣ်မ့ၢ် နဃုကစၢ်ယွၤလီၤန့ၣ် ကစၢ်ယွၤ ဒုးကဲထီၣ်နၤလၢအဖိလီၤန့ၣ် တဘၣ်နကဲတမ့ၢ်လၢကုၢ်ဘၣ်, နကဲကစၢ်ယွၤအဖိလီၤန့ၣ် မုၢ်တနံၤန့ၣ် စ့လူၤနၤလီၤ. အဃိန့ၣ် နမၤတၢ်လၢဟီၣ်ခိၣ်, နမ့ၢ်မၤဒ်ဟီၣ်ခိၣ်တၢ်မၤ, နမ့ၢ်အိၣ်မူဒ်သိးပှၤအံသၣ်ဖိအက့ၢ်အဂီၤ နကဲပှၤခရံာ်ဖိ, နကဘၣ်ကဲဒံးပှၤကုၢ်ထီဘိလီၤ. နမ့ၢ်ကဲကစၢ်ယွၤအဖိန့ၣ် နတဘၣ်ကဲလၢပှၤကုၢ်ဘၣ်, နတဘၣ်လဲၤမၤန့ၢ်ပှၤတၢ်လၢ company လၢၤဘၣ်. အၤမ့ၣ်. နမ့ၢ်ဃုယွၤလၢနသးဒီဖျၢၣ်ညါန့ၣ် ကိးမုၢ်နံၤဒဲးဃုယွၤလၢသးဒီဖျၢၣ် ပာ်စီဆှံနသး, တၢ်လုၢ်ဟံၣ်ဖျၢၣ်နသးကံၢ်ပူၤ နမ့ၢ်ပာ်စီဆှံအီၤ ဆိကမိၣ်တဲာ်နံၤတဲာ်နၤဃုအီၤန့ၣ် ကစၢ်ယွၤကမၤဘီၣ်ထီၣ်ညီထီၣ်နကျဲလီၤ. နတလိၣ်လဲၤမၤအီၣ်တၢ်တနံၤဂီၢ်တနံၤဂီၢ်လၢၤ. ကစၢ်ယွၤန့ၣ် အိၣ်လၢမူခိၣ်န့ၣ်ကွၢ်လီၤနၤ, သ့ၣ်ညါဝဲလီၤ. အဃိန့ၣ် တုၤမ့ၢ်ယန့ၢ်ဘၣ်ကစၢ်ယွၤလီၤန့ၣ် ယတၢ်ယကျဲအိၣ်ကပိာ်ကဘီၣ်လီၤ. ယတဘၣ်လဲၤကဲလဲၤမၤအီၣ်ဒၣ်နံၤစါတနံၤဂီၢ်တနံၤဂီၢ် တလါဂီၢ်တနံၣ်ဂီၢ်လၢၤဘၣ်. ယအိၣ်လၢဟံၣ်ယတမၤတၢ်နီတမံၤဘၣ်. နဟူ အိၣ်ဒၣ်ယရ့လိာ်သးဒီးကစၢ်ယွၤဒီး ယကွၢ်ယဒံယဖိဒီးယမံယအီလီၤ. ကစၢ်ယွၤဆိၣ်ဂ့ၤယၤ ယတဘၣ်လဲၤကဲလၢပှၤကုၢ်ဘၣ်, ယတဘၣ်လဲၤမၤအီၣ်နံၤစါလၢၤဘၣ်, တဘၣ်လဲၤမၤကဲပှၤပျဲၢ်ဘၣ်, ယမၤတၢ်လၢယတဘၣ်မၤတၢ်နီတမံၤဘၣ်, ပအိၣ်ဟံၣ်ခံဂၤ ပအိၣ်အ့ၣ်စ့စ့လီၤ. လါဘၣ်န့ၣ် ပလီၤဟံၣ်လဲၤတိၤလီၤနီၤ. အဝဲန့ၣ်ကစၢ်ယွၤတၢ်ဆိၣ်ဂ့ၤ. အဃိန့ၣ် ယအဲၣ်ဒိးလၢသုကမၤကွၢ် သုကဃုကစၢ်ယွၤ ဒ်စီၤပၤစီၤစကံယၤဃုကစၢ်ယွၤဒီး အဝဲဘီၣ်ထီၣ်ညီထီၣ်ဒီးထူးထီၣ်တီၤထီၣ်အသိးဒီး ယဲယအုၣ်ယသးလၢတၢ်မ့ၢ်တၢ်တီအဃိန့ၣ် ဒ်ယဃုကစၢ်ယွၤဒီး ကစၢ်ယွၤဆိၣ်ဂ့ၤယၤခဲအံၤန့ၣ် ယမၤလၢယဂံၢ်ယဘါဘၣ်, ယတဘၣ်လဲၤကဲပှၤကုၢ် ယတဘၣ်လဲၤကဲပှၤပျဲၢ်နီတဂၤဘၣ်, လါဘၣ်န့ၣ် က့ၤဟဲဝဲလီၤ. အဃိန့ၣ် နမ့ၢ်ကဲကစၢ်ယွၤအဖိနီၢ်နီၢ်န့ၣ် နတလိၣ်ကွၢ်ထီၣ်ပှၤမဲာ်နီတဂၤဘၣ်. နမ့ၢ်ကဲကစၢ်ယွၤအဖိနီၢ်နီၢ်န့ၣ် နတလိၣ်ကွၢ်ထီၣ်ပှၤမဲာ်ဘၣ်, ကစၢ်ယွၤကဆိၣ်ဂ့ၤနၤ. နမ့ၢ်မၤတၢ်လၢတၢ်ဘၣ်ကစၢ်ယွၤ, ကစၢ်ယွၤမၢနၤအသိး နမ့ၢ်တဲအီၤန့ၣ် ကစၢ်ယွၤကဆိၣ်ဂ့ၤနၤ. အဃိတၢ်သ့ၣ်တဖၣ်ကဲထီၣ်လၢယတၢ်အိၣ်မူအဃိန့ၣ် လၢယတဃုကစၢ်ယွၤအခါဘၣ် ယဘၣ်လဲၤမၤတၢ်ကီ တနံၣ်ဘၣ်တနံၣ် အနံၣ် 10 တီၢ်ပူၤ ယဘၣ်လဲၤမၤတၢ်ကီမုၢ်နံၤ တနွံယဲၢ်သီ ဃုသီ တနွံယဲၢ်သီ ဘၣ်ကဲပှၤကုၢ်ညါ ဘၣ်ကဲစ့ကုၢ် ဘၣ်လဲၤဃု တုၤဝဲနဃုကစၢ်ယွၤလီၤ နတလိၣ်ကဲစ့ကုၢ်ဘၣ်, စ့လူၤကဒါဝဲဒၣ်လီၤ. အၤမ့ၣ်. နတလိၣ်န့ၢ် certificate တၢ်နီတမံၤဘၣ်. ကစၢ်ယွၤလူလီၤတၢ်ဆိၣ်ဂ့ၤလၢမူခိၣ်လီၤ. ကစၢ်ယွၤထိၣ်ထိၣ်ဂဲၤဝဲဒၣ် အခ့အပှၤသ့ၣ်တဖၣ်လီၤ. အၤမ့ၣ်. အဃိန့ၣ် တၢ်ဆိၣ်ဂ့ၤ အဃိန့ၣ် ပှၤတနီၤနီၤမၤကစၢ်ယွၤတၢ်မၤ မုၢ်လၢ်အီၣ်လါလဲသ့ၣ်တဖၣ်န့ၣ် အဝဲန့ၣ်မ့ၢ် မုၢ်အီၣ်လါလဲဒီးကွၢ်လၢ certificate ကွၢ်လၢတၢ်အိၣ်ဖျါသ့ၣ်တဖၣ်န့ၣ် ယအဲၣ်ဒိးတဲဘၣ်သု, သုမ့ၢ်မၤအီၣ်ကစၢ်ယွၤတၢ်မၤဒ်န့ၣ်န့ၣ် သုတဘၣ်ဆိၣ်ဂ့ၤဘၣ်. ဃုကစၢ်ယွၤလၢသုသးဒီဖျၢၣ် တဘၣ်ကွၢ်ဝဲမဲာ်ပၢ်, ကွၢ်ဝဲမဲာ်နီတဂၤန့ၣ်, ကွၢ်ကစၢ်ယွၤအမဲာ်န့ၣ်, မုၢ်တနံၤကစၢ်ယွၤကဆိၣ်ဂ့ၤနၤလီၤဆီ အဃိ တၢ်လၢကစၢ်ယွၤဟ့ၣ်နၤ message တဲတဲတဲ, တဲလၢကစၢ်ယွၤအဂီၢ်, စီၤပီလူးတဲဝဲ ပမ့ၢ်တတဲဒၣ်လၢကစၢ်ယွၤအဂီၢ် တမ့ၢ်ပမၤကစၢ်ယွၤတၢ်မၤဘၣ်. အဃိန့ၣ် တဘျီဘျီန့ၣ် အကခး တဘျီဘျီန့ၣ် အကဆၢလီၤ. အဃိန့ၣ် ပမ့ၢ်ကဲကစၢ်ယွၤအခ့အပှၤန့ၣ် ပတဘၣ်ကဲကုၢ်လၢပှၤတဂၤနီတဂၤအဖီလာ်ဘၣ်. ပကဲဒၣ်ကုၢ်လၢကစၢ်ယွၤကုၢ်လီၤ. အဃိန့ၣ် ပဘၣ်သ့ၣ်ညါတၢ်ဝဲန့ၣ်, ကစၢ်ယွၤန့ၣ် အမူဝဲ နမ့ၢ်ဃုအီၤလၢနသးဒီဖျၢၣ်တုၤလီၤတီၤလီၤန့ၣ် ကစၢ်ယွၤကမၤဘီၣ်ထီၣ်ညီထီၣ်က့ၤနတၢ်အိၣ်မူ နတဘၣ်ကဲစ့ကုၢ်လၢၤနီတစဲးဘၣ်. ဒ်စီၤစကံယၤဃုကစၢ်ယွၤန့ၣ် ကစၢ်ယွၤဆိၣ်ဂ့ၤအီၤလီၤလိၢ်လီၤလး အတၢ်အိၣ်မူဘီၣ်ထီၣ်ညီထီၣ် ဒီးဒ်ယတၢ်အိၣ်မူအသိးန့ၣ် ယဃုကစၢ်ယွၤတုၤလၢယဃုကစၢ်ယွၤမုၢ်တနံၤန့ၣ် တုၤမ့ၢ်အနံၣ်လါအါထီၣ်ဘျီန့ၣ် ကစၢ်ယွၤန့ၣ် မၤဘီၣ်လီၤညီလီၤယၤ, ယတဘၣ်လဲၤမၤဖံးတၢ်မၤတၢ်လၢ company လၢၤဘၣ်, ယတဘၣ်လဲၤမၤတၢ်နီတမံၤလၢၤဘၣ်, ယတဘၣ်လဲၤကဲပှၤကုၢ်ယဘၣ်, ယမါယတဘၣ်လဲၤကဲပှၤကုၢ်လၢၤနီတဂၤဘၣ်. ကစၢ်ယွၤန့ၣ် အဟံးမူဒါသ့လီၤ, ကစၢ်ယွၤန့ၣ် အမၤဝဲသ့လီၤ. ကစၢ်ယွၤ တၢ်လၢနဃုစ့လၢအနံၣ် 10 20 အနံၣ် 10 တီၢ်ပူၤန့ၣ် နတလိၣ်ဃုလၢ အနံၣ်အလါဘၣ်, နတလိၣ်ဃုထဲန့ၣ်ဘၣ်. နဃုစ့ 5 နံၣ် 6 နံၣ် အနံၣ်လၢအဆံန့ၣ် ကန့ၢ် နစူးယၤနစ့န့ၢ်ထဲန့ၣ်န့ၣ် န့ၢ်တဲဝဲဒိ dollar 500 600, ကစၢ်ယွၤမ့ၢ်ဆိၣ်ဂ့ၤနၤတဖျးမဲာ်တီၢ်န့ၣ် အါန့ၢ်ဒၣ်န့ၣ် ကၢတလၢ အစးလၢအစးန့ၣ်. အဃိန့ၣ် ပတဘၣ်လဲၤလၢပတၢ်ခိၣ်နူာ်တၢ်သ့ၣ်ညါန့ၣ်, အဝဲပလဲၤဒၣ်လၢကစၢ်ယွၤအတၢ်လီၣ်ဖျါ, အဃိန့ၣ် ကစၢ်ယွၤဟံးမူဒါလီၤ. အၤမ့ၣ်. အဃိန့ၣ် ယတဲနၤ လ့ၣ်ကွၢ်လၢ လ့ၣ်ကွၢ်ယွၤ ထံၣ်လၢယွၤမ့ၢ်တၢ်ဂ့ၤ, ပှၤလၢသန့ၤသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. အၤမ့ၣ်. အဃိန့ၣ် သန့ၤသးလၢယွၤ သန့ၤသးလၢပှၤကညီ, နမ့ၢ်သန့ၤသးလၢကစၢ်ယွၤနီၢ်နီၢ်န့ၣ် ကစၢ်ယွၤကဆိၣ်ဂ့ၤနၤလီၤဆီန့ၢ်ပှၤဂၤ, နတဘၣ်ကဲလၢဟီၣ်ခိၣ်ကုၢ်ဘၣ်, နကကဲထီၣ်က့ၤကစၢ်ယွၤအခ့အပှၤ. အၤမ့ၣ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုး ယွၤဆိၣ်ဂ့ၤ.